ကဲ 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 ဟါလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါအိၣ်ဒီးတၢ်ကစီၣ်တခါန့ၣ် တၢ်ကစီၣ်တခါအံၤဒုး ကိၢ်လူၤဒိၣ်မးနီၤ လၢဆိမိၣ်ရံတကပၤန့ၣ် အဝဲဘၣ်ထိၣ်ဘၣ်ဃးလီၤလၢတၢ်ဒီပုၢ်ဝဲၢ်အိၣ်ဝဲဒၣ်ခံဂၤ, ပှၤဒီပုၢ်ဝဲၢ်ခံဂၤန့ၣ်ဒီး အဝဲမ့ၢ်ဝဲဒၣ်ပှၤ Russia အထံဖိကီၢ်ဖိ, အနီၢ်တဂၤန့ၣ် အမံၤလၢ Diana အိၣ်ဝဲဒၣ် 22 နံၣ်, မ့မ့ၢ်လၢအပုၢ်တဂၤဒီးပိာ်ခွါနီၤ အမံၤလၢ Mister Roman အိၣ်ဝဲဒၣ် 17 နံၣ်. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢပှၤဒီပုၢ်ဝဲၢ်ခံဂၤန့ၣ်ဒီး အဝဲဟးထီၣ်ဝဲဒၣ်လၢအဒၢး, ယိၤတဲဝဲဒၣ် ออกจากบ้านพัก လၢ ตำบลห้วยใหญ่ อำเภอบางละมุง လၢဆိမိၣ်ရံတကပၤန့ၣ် ဟးထီၣ်ဝဲဒၣ်လၢ 26 သီမုၢ်ဂီၤခီ. ယထံၣ်တၢ်ကစီၣ်ဘၣ်တခါခါန့ၣ် တဲဝဲဒၣ်လၢ ပှၤခံဂၤန့ၣ် ဟးထီၣ်ဝဲဒၣ်လၢဂီၤခီ 4 နၣ်ရံၣ်, ပှၤဂီၤခီ 4 နၣ်ရံၣ်န့ၣ် ဖးဂီၤညါ. တၢ်ကစီၣ်န့ၣ် တဲဝဲဒၣ်လၢအသုးသ့ၣ်တဖၣ်န့ၣ်န့ၣ် အမိၢ်ဘၣ် အမိၢ်န့ၣ်တဲဝဲဒၣ်လၢ အဖိခံဂၤန့ၣ် အကလဲၤထီၣ်ပှ့ၤအီၣ်တၢ်, အကလဲၤထီၣ်ပှ့ၤအီၣ်တၢ်, ဘၣ်ဆၣ်သနာ်က့ဒီး တုၤလၢအသုလဲၤထီၣ်လၢတၢ်ချၢဘျီန့ၣ် အ GPS လၢအအိၣ်လၢမီၣ်ဒီပူၤအလိၤတခါန့ၣ်မး အလီၤပံာ် တသ့ၣ်ညါဘၣ် မ့ၢ်တဂၤဃ့ၢ်လီၤဝဲလဲၣ်ဒုး ပှၤတသ့ၣ်ညါဘၣ် မ့ၢ်ပှၤအၢပှၤသီဃီ မ့ၢ်အသုကစၢ်ဃ့ၢ်လီၤဝဲဃီဧါန့ၣ်ဒုး တၢ်ကစီၣ်တပာ်ဖျါထီၣ်ဝဲဒၣ်ဒံးဘၣ်. ဒီးတုၤလၢအလီၤမၢ်ဘျီန့ၣ်ဒီး အမိၢ်န့ၣ်လဲၤတၢၣ်ဝဲဒၣ်လၢပၢၤကီၢ် ဒီးတကးဒံးဘၣ်ဒီး တဲဝဲဒၣ်လၢသးဖိသ့ၣ်တဖၣ်န့ၣ်န့ၣ် အတဲယိၤတဘၣ်ဘၣ်, အတဲဘၣ်ထဲကလီၤဝါဒီး Russia အကျိာ်ခံခါလီၤ. ဒီး 26 သီတနံၤညါအံၤန့ၣ် တၢ်ကစီၣ်န့ၣ် update ထီၣ်က့ၤဝဲဒၣ် တဲဝဲဒၣ်လၢပှၤဘၣ်မူဘၣ်ဒါ ဒီးပၢၤကီၢ်သ့ၣ်တဖၣ်န့ၣ် အသုန့ၣ်လဲၤလီၤဃုဝဲဒၣ် မီၣ်တပူၤတခိၣ်အံၤ လၢတၢ်လီၢ်တတီၤ လၢအကိးဝဲဒၣ်လၢတၢ်သွၣ်ခိၣ်လီၢ်လံၤ လၢအမ့ၢ်ဝဲဒၣ် ป่าช้าเก่าทุ่งหลวง အိၣ်လၢ หมู่ 9 ตำบลห้วยใหญ่ ဒီးတုၤလၢအသုလဲၤတုၤဘျီန့ၣ်ဒီး အသုန့ၣ်လဲၤထံၣ်ဝဲဒၣ် တၢ်ပူၤတခါ, တၢ်ပူၤတခါန့ၣ် မၤသးဒ်သိးလၢပှၤခူၣ်ဝဲဒၣ်ပီၢ်ဝံၤလီၤ. ပှၤခူၣ်ပီၢ်ဝံၤလီၤ ပှၤဘျါဘၢလီၤ ပှၤဘါဘၢလီၤတၢ်ပီၢ်ဝံၤစ့ၢ်ကီးလီၤ. ယိၤတဲဝဲဒၣ်လၢ ถูกกลบใหม่ ဒီးအသုန့ၣ်ဒီး တုၤလၢထံၣ်တၢ်ပူၤတဆူန့ၣ်ဘျီန့ၣ်ဒီး အကရီလဲၤခူၣ်ထီၣ်က့ၤဝဲဒၣ်, ခူၣ်ထီၣ်က့ၤဝဲဒၣ်လီၤန့ၣ်ဒီး လဲၤထံၣ်ဝဲဒၣ်မီၣ်တပူၤ Honda တခိၣ်, ဒီးမီၣ်တပူၤတခိၣ်န့ၣ်ဒုး လိၤလီၤသးဒီးပှၤဒီပုၢ်ဝဲၢ်ခံဂၤန့ၣ် အမီၣ်တပူၤန့ၣ်လီၤ. ဒီးအမီၣ်တပူၤတခိၣ်န့ၣ် တၢ်ကစီၣ်န့ၣ်တဲဝဲဒၣ်လၢဘၣ်တၢ်ဃ့ၢ်လီၤက့ၤ မ့ၢ်အကုအခီဧါ ယိၤတဲဝဲဒၣ်လၢအလဲၤသ့ၣ်တဖၣ်န့ၣ်မး ဒ်သိးလၢပှၤကမၤလီၤမၢ်ကွံာ် တၢ်အုၣ်သးသ့ၣ်တဖၣ်န့ၣ် ဒ်သိးလၢပှၤ သုလူၤဖီၣ်သုတန့ၢ်တဂ့ၤမး, တကးန့ၣ်န့ၣ် အသုန့ၣ်ဟဲ ဘျါဘၢလီၤတၢ်တဘျီညါန့ၣ် ဒ်သိးလၢအသုန့ၣ် တဘၣ်သးဟ့ၣ်လၢပၢၤကီၢ်လူၤအချုးဘၣ် ကန့ၣ် တၢ်ဃိသတးဒီးအသုန့ၣ် ทำลายหลักฐาน ပတဲဝဲဒၣ် ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ဖဲလၢပှၤဘၣ်မူဘၣ်ဒါလဲၤနုာ်လီၤကွၢ်တၢ်အခါန့ၣ်န့ၣ် အသုန့ၣ်လဲၤထံၣ်ဝဲဒၣ်ပှၤအိၣ်ဒၣ်လွံၢ်ဂၤ, ပှၤလွံၢ်ဂၤန့ၣ်န့ၣ် အဝဲကၠီၤဒီးကီးတူၢ်ဘၣ်ဘီကဆှုဂၤကန့ၣ်မး, ဒီးတုၤလၢပှၤလွံၢ်ဂၤန့ၣ်ထံၣ်ပှၤဘၣ်မူဘၣ်ဒါဘျီန့ၣ်ဒီး စံၣ်လီၤမၢ်ပံာ်လီၤ, စံၣ်လီၤမၢ်ပံာ်လီၤ. ဒီးခဲခဲအံၤန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢ တၢ်လီၢ်လၢပှၤလဲၤထံၣ်ဝဲဒၣ်မီၣ်တပူၤတခိၣ်န့ၣ်န့ၣ် အဝဲဘူးလီၤဝဲဒၣ်သးဒီး ပှၤပိာ်ခွါအိၣ်ဝဲဒၣ်တဂၤ တၢ်တဂၤန့ၣ် ပှၤတဲဝဲဒၣ်လၢ น่าจะเป็นผู้ต้องสงสัย တၢ်ဃိသတးဒီးန့ၣ်ဒီး ခဲခဲအံၤန့ၣ် ပၢၤကီၢ်န့ၣ် ပာ်ဖှိၣ်ထီၣ်အသးဒီးကူၣ်ဖး ဒီးပၢၤကီၢ်တဘျုးကပၤညါ ท่องเที่ยว သ့ၣ်တဖၣ်န့ၣ်မး ခဲခဲအံၤန့ၣ် စးထီၣ်ဟးဃုဝဲဒၣ် လီၤတံၢ်လီၤဆဲးတဘျီကဒီး ဘၣ်ဃးဒီးလၢပှၤဒီပုၢ်ဝဲၢ်ခံဂၤန့ၣ် မ့ၢ်အလဲၤအိၣ်က့ၤက့ၤဖဲလဲၣ် ဒီးပဆၢမုၢ်လၢ်လၢပှၤကထံၣ်က့ၤနီၤ ပှၤဒီပုၢ်ဝဲၢ်ခံဂၤန့ၣ် မ့ၢ်ပှၤမၤသံအီၤဃီဒီး ပတသ့ၣ်ညါဘၣ်. နမၤကဲဒုးကီၢ်ကၠီၣ်တဲၣ်မံၤဟးဂီၤတကၠီ ဘၣ်ဃးဒီးလၢပှၤကီၢ်ချၢ ဟဲအိၣ်လၢသုထံသုကီၢ် အသုတၢ်လီၢ်တၢ်ကျဲတတီၤန့ၣ် မ့ၢ်တၢ်လီၢ်လၢအမံၤဒိၣ်စ့ၢ်ကီး จังหวัดชลบุรี တုၤလၢတၢ်ဂ့ၢ်ကဲထီၣ်သးဒီး ပၢၤကီၢ်ဒီး ယဆိကမိၣ်သးဒီး ကဘၣ်မၤတုၤလၢပြးလီၤ. ခီဖျိလၢ ပှၤလၢအမၤတၢ်သ့ၣ်တဖၣ်န့ၣ်မး ပှၤလၢအကဲ ผู้ต้องสงสัย သ့ၣ်တဖၣ်န့ၣ် တၢ်တမ့ၢ်လၢအအိၣ်လၢကီၢ်ချၢဘၣ် အမ့ၢ်ပှၤယိၤဖိ အဝဲမ့ၢ်ယိၤပှၤထံဖိကီၢ်ဖိလီၤ. တၢ်ဃိသတးဒီးန့ၣ်ဒီး ပှၤသ့ၣ်ညါဝဲဒၣ်လံမး ပှၤသ့ၣ်တဖၣ်န့ၣ် အအိၣ်ဖဲလဲၣ်. တၢ်ဃိသတးဒီး ယဆိကမိၣ်သးတယံာ်ဝဲဒီး ပၢၤကီၢ်ဒီးကဘၣ်နုာ်လီၤဖီၣ်သမံသမိးလီၤ. အဝဲန့ၣ်မ့ၢ်တၢ်ကစီၣ်ခုၣ်ကိးလၢမုၢ်တဟါညါအံၤ တၢ်ဘျုး.